စံးဘျုးယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်ဒၣ်ဖဲ လံာ် 1 မိၤၡ့ 39 ဖဲန့ၣ် ပမၤန့ၢ်တၢ်မၤလိဖးဒိၣ်တခါ လၢအဆၢဖိ 9 ဒီး 10 န့ၣ် တဲဝဲပဝဲသ့ၣ်တဖၣ်ဒ်လဲၣ်. ဒီးစီၤပူၤတံဖၤအမါ မံနီၤလၢအဃၢၤဂ့ၤဂ့ၤ, အိၣ်လၢအကပၤဂ့ၤဂ့ၤ, လ့ပစီအီၤဒ်သိး စီၤယိၤသးကမံဒီးအီၤ ကိးမုၢ်နံၤကိးအနံၤဒဲးလီၤ. အဃိန့ၣ်တနံၤညါအံၤ တၢ်လၢပမၤန့ၢ်အီၤ, တၢ်လ့ပစီ, တၢ်ကွၢ်ဆၢၣ်မဲာ် တယံၤဒီးပှၤဘၣ်န့ၣ်လီၤ. ဘၣ်ဆၣ်တၢ်လၢစီၤယိၤသးအတၢ်အိၣ်မူန့ၣ် တၢ်လ့ပစီန့ၣ်အိၣ်ဒၣ်လၢတၢ်အချၢလီၤ. မ့မ့ၢ်တၢ်အိၣ်လၢအပူၤန့ၣ် မ့ၢ်ဝဲဒၣ်ကစၢ်ယွၤအဃိန့ၣ် အဝဲဒၣ်လဲၤခီဖျိဝဲသ့အဃိ, တနံၤညါအံၤပဝဲသ့ၣ်တဖၣ် လၢပဒိးကိးလီၤပသး လၢကစၢ်ယွၤအဖိသ့ၣ်တဖၣ်အံၤ, တနံၤညါအံၤနမ့ၢ်ယွၤအဖိသ့ဒၣ်လၢကစၢ်ယွၤအိၣ်လၢနပူၤ, မ့မ့ၢ်တၢ်လ့ပစီတၢ်ကွၢ်ဆၢၣ်မဲာ်အိၣ်ဒၣ်လၢတၢ်အချၢလီၤ ကအိၣ်မဆါကိးမုၢ်နံၤလၢနဃၢၤဘၣ်ဆၣ်, မ့တမ့ၢ်လၢနဟ့ၣ်အခွဲးန့ၣ် အဝဲဒၣ်နမၤအီၤနၢၤန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ယၡါယၤ ပမၤလိပူၤန့ၢ်ယၤလီၤ လံာ်စီဆှံတဆၢအံၤ, ဘၣ်ဆၣ်တနံၤညါအံၤ ပအဲၣ်ဒိးမၤလီၤတံၢ်, ပအဲၣ်ဒိးဟံးန့ၢ် ယွၤတၢ်ပၢတၢ်ဆှၢ လၢပဝဲသ့ၣ်တဖၣ်လၢပအိၣ်လၢ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် လၢကစၢ်ယွၤအၢၣ်လီၤတၢ်ဒီးပှၤလၢ ယကသိၣ်လိနၤ, ယကသိၣ်လိနၤ. တနံၤညါအံၤပကဘၣ်လဲၤတၢ်ဒ်လဲၣ်, ပကဘၣ်ခါထီၣ်ပခီၣ်ကါဒ်လဲၣ်န့ၣ် မတၤမးတသ့ၣ်ညါဆိဘၣ်ဆၣ်, တနံၤညါအံၤကစၢ်ယွၤ လၢအသ့ၣ်ညါတၢ်ခဲလၢာ်တဂၤအံၤတဲဝဲဒၣ်, ယကသိၣ်လိနၤ, ယၡါယၤ 48 အဆၢဖိ 17, ယကသိၣ်လိနၤ. တၢ်ကသိၣ်လိပှၤလၢတၢ်မနုၤလဲၣ်. ပမ့ၢ်ကွၢ်တၢ်ဂ့ၢ်တၢတခါန့ၣ်တဲလဲၣ်, ယကသိၣ်လိနၤ, ပကထံၣ်ဘၣ် 48 အဆၢဖိ 17 တၢ်ဂ့ၢ်တၢတခါန့ၣ်, ယကသိၣ်လိနၤ လၢနကဘၣ်ဘျုးဘၣ်ဖှိၣ်, ကလၤဝါကျိာ်သူဃာ် profit, အခီပညီန့ၣ် မ့ၢ်တၢ်လၢကအါထီၣ်, မ့ၢ်တၢ်တခါလၢအမျး, လၢနကဘၣ်လဲၤတၢ်ဒ်လဲၣ်န့ၣ်, မ့ၢ်ယကသိၣ်လိနၤလၢနလဲၤတၢ်န့ၣ်လီၤ. တနံၤ တဘျီန့ၣ် ပှၤဆီၣ်ဝဲဒၣ်လၢာ်, ပှၤဆူးပှၤဆါဆိးကဲဖိတဂၤ, အဝဲဒၣ်န့ၣ် အတၢ်အိၣ်ဆူၣ်အိၣ်ချ့တသ့ဂ့ၤက့ၤစီဘုၣ်, ဘါထုကဖၣ်ဒၣ်လၢကစၢ်ယွၤ, ကစၢ်ယွၤဧၢ, နပာ်လီၤယၤ လၢဟီၣ်ခိၣ်တဘ့ၣ်မဲာ်ဖံးခိၣ် နတဲနုာ်ဒီးတၢ်တိာ်စိ, အခဲအံၤဘၣ်မနုၤအဃိ ယဘၣ်အိၣ်တဆူၣ်ဒၣ်ဒီးရှးဒီးရှး, ယဘၣ်အိၣ်တဆူၣ်ဒၣ်ထီဘိထီဘိ, ယမၤတၢ်လၢအဒိၣ်အမုၢ်သ့ၣ်တဖၣ်တသ့ဘၣ်. ကစၢ်ယွၤဧၢ, သိၣ်လိယၤ ယကဘၣ်မၤတၢ်မနုၤလဲၣ်. ဖဲန့ၣ်ကစၢ်ယွၤသိၣ်လိအီၤလၢတၢ်မနုၤလဲၣ်န့ၣ်, လဲၤလၢနဟံၣ်လီၢ်ခံလၢာ်အိၣ်တဖျၢၣ်န့ၣ်ဆီၣ်. ဖဲန့ၣ်အဝဲနၢ်ပၢၢ်ဝဲဒၣ် လၢကစၢ်ယွၤကအဲၣ်ဒိးဟ့ၣ်အီၤတၢ်ထူးတၢ်တီၤတခါခါ လၢအိၣ်ဝဲဒၣ်လၢ လၢာ်အံၤအဖီလာ်အဃိသတးန့ၣ် တနံၤတနံၤလၢာ်ဖးဒိၣ်တဖျၢၣ် အဝဲဒၣ်လဲၤဒီးအဂံၢ်အဘါဖိဖိလၢအအိၣ်ဖဲန့ၣ်ဆီၣ်ဝဲဒၣ် ဂီၤခီတဘျီ, ဟါခီတဘျီ, ဂီၤခီတဘျီ ဟါခီတဘျီ ဆီၣ်နဆီၣ်တုၤနကပၢၤထီၣ်, ဆီၣ်ဝဲဒၣ်တလါဘျီန့ၣ် ကစၢ်ယွၤဒ်တတဲနါစိၤယၤတၢ်ဒ်အဝဲဒၣ်သ့ၣ်ညါဝဲဒၣ်, ဘၣ်ဆၣ်တုၤတလါပှဲၤထီၣ်ဘျီတဲဒၣ် ကစၢ်ယွၤဧၢ, လၢာ်ဖးဒိၣ်ကံတဖျၢၣ်, ယဆီၣ်အိၣ်တလါလံ, တဘၣ်သုတဲလၢအဂံၢ်တဂ့ၤ, လၢာ်ဒၣ်တဟူးဒံးနီတစဲးကိးဒံးဘၣ်အဃိ, နအဲၣ်ဒိးတဲယၤတၢ်မနုၤလဲၣ်. ဖဲန့ၣ်ကစၢ်ယွၤတဲအီၤ နသးကွၢ်လီၤစါကွၢ်နသး အဝဲကွၢ်လီၤဒၣ်အသး တလါလုံးလုံး ဂီၤတဘျီ ဟါတဘျီ ဂီၤတဘျီ ဟါတဘျီ, အဝဲဒၣ် ပှၤတဂၤလၢကဲထီၣ်ဂီၤခီတဘျီ မၤ exercise ဟါခီတဘျီမၤ exercise ကွၢ်လီၤဒၣ်အစုဒုၣ်ဖးဒိၣ်တၢလမၢ, အခီၣ်ဒုၣ်ဖးဒိၣ်တၢလမၢ, ဝံၤတဲတဲတမ့ၢ်လၢပှၤအဆါလၢၤဘၣ်. အဃိသတးန့ၣ် အဝဲဒၣ်နၢ်ပၢၢ်အီၤ ကစၢ်ယွၤ ယဃ့အီၤ လၢအဝဲဒၣ်ကဆိၣ်ဂ့ၤယၤ, အဝဲဒၣ်ဟ့ၣ်က့ၤယၤတၢ်အိၣ်ဆူၣ်အိၣ်ချ့, တၢ်လၢယဆိကမိၣ်လၢကဟ့ၣ်ယၤတၢ်ထူးတၢ်တီၤ, ဘၣ်ဆၣ်တနံၤအံၤကစၢ်ယွၤဟ့ၣ်က့ၤယၤ တၢ်အိၣ်ဆူၣ်အိၣ်ချ့ဒီးစးထီၣ်ဖဲန့ၣ် အဝဲဒၣ်တဆါလၢၤဘၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ကျိၣ်စ့အိၣ်, ကျိၣ်စ့အိၣ်န့ၣ် နလဲၤပာ်အီၤလၢ bank အပူၤန့ၣ် safety လီၤ. တၢ်ဘံၣ်တၢ်ဘၢအိၣ်, ဒ်န့ၣ်အသိး တၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်န့ၣ်လီၤ. နစ့ဆါဘၣ်, ဒီးအတိစ့ၢ်ကီးအိၣ်န့ၣ်လီၤ. ဘၣ်ဆၣ်နတၢ်အိၣ်မူ နလဲၤပာ်လၢဘဏ်အတိတအိၣ်, စ့ဆါဘၣ်အီၤတအိၣ်ဘၣ်. ပှၤကညီအတၢ်အိၣ်မူန့ၣ် နအးလီၤလၢမတၤမးတသ့ဘၣ်. မ့တမ့ၢ်လၢကစၢ်ယွၤအဃိန့ၣ်, ယွၤသ့ၣ်ညါဝဲတၢ်ဂ့ၢ်တခါအံၤ, လၢပကအးလီၤပသးလၢအဝဲဒၣ်ဆၢပအတၢ်သိၣ်လိပှၤ, လၢပကလဲၤတၢ်ဒီးအီၤန့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 18 န့ၣ် သိၣ်လိပှၤဒ်လဲၣ်, အိးထီၣ်ယမဲာ်တက့ၢ်. ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤလီၤ. တနံၤညါအံၤ ဘၣ်မနုၤအဃိ ပမဲာ်ကစၢ်ယွၤကဘၣ်အိးထီၣ်ပဘၣ်ဃ့လဲၣ်. ပကထံၣ်ဘၣ်ဒၣ်ဖဲ စီၤဝံအလံၤၡါအိၣ်ဝဲဒၣ်လၢဝ့ၢ်ဒိသၣ်အခါန့ၣ်, ပှၤဒုၣ်ဒါသ့ၣ်တဖၣ် စူၤရံသုးမုၢ်သ့ၣ်တဖၣ် ဟဲကဝီၤဃာ်ဝဲဒၣ်ဝ့ၢ်ဒိသၣ်န့ၣ်, ဖဲန့ၣ်စီၤဃ့းဃစံအိၣ်တတုၤလီၤလၢၤဘၣ်. လံာ်စီဆှံဒ်တဲဒၣ်စီၤအလံၤၡါအပျဲၢ်ဆိၣ်ဂ့ၤ ကမ့ၢ်စီၤဃ့းဃစံလီၤ. အိၣ်တတုၤလီၤလၢၤဘၣ်. အိၣ်တတုၤလီၤဘၣ် လၢဒုၣ်ဒါသ့ၣ်တဖၣ် ဟဲကဝီၤဃာ်ဒီးလ့ၣ်ခၣ်ပှဲၤပှဲၤဝ့ၢ်ဒိသၣ်ဘျီန့ၣ်, မ့မ့ၢ်ယွၤပှၤကညီလၢအမ့ၢ်ဒၣ်စီၤအလံၤၡါန့ၣ် ဟူးမးတဟူးဘၣ်. တဲဝဲဒၣ်အိၣ်ဂၢၢ်တပၢၢ်လီၤ. မ့မ့ၢ်န့ၣ်တဂၤဒ်န့ၣ်ထံၣ်ဒၣ်ဒုၣ်ဒါလီၤန့ၣ်, ဖဲန့ၣ်ကစၢ်ယွၤတဲဝဲဒၣ် ဝံအလံၤၡါတဲဝဲဒၣ် ကစၢ်ယွၤဧၢ အိးထီၣ်နခ့နပှၤအံၤအမဲာ်. ဖဲန့ၣ်မးအဝဲဒၣ်ထံၣ်ဝဲဒၣ် အိၣ်ယွၤအလ့ၣ်ကဟၣ်အသုးသ့ၣ်တဖၣ် အါန့ၢ်ဒံးသုးဖိလၢဟဲကဝီၤဃာ်အီၤ ဖဲန့ၣ်မးအဝဲလဲၤအိၣ်က့ၤဂၢၢ်တပၢၢ်န့ၣ်လီၤ. တနံၤညါအံၤ မ့တမ့ၢ်လၢကစၢ်ယွၤဆှၢပှၤ, မ့တမ့ၢ်လၢကစၢ်ယွၤအိးထီၣ်န့ၢ်ပမဲာ်န့ၣ်, တနံၤညါအံၤ ပဝဲသ့ၣ်တဖၣ် ပပိာ်ကစၢ်ယွၤအခံဒၣ်လဲာ်, ပကအိၣ်ဒီးတၢ်ကဒူးကဒ့ၣ်, တၢ်သးဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်တၢ်လ့ပစီလၢအိၣ်ဝဲဒၣ်လၢပသိးအံၤန့ၣ်, လၢကစၢ်ယွၤဆှၢပှၤန့ၣ် တမ့ၢ်လၢပကယံၤထီၣ်ဒီးအီၤအဂီၢ်ဘၣ်. တမ့ၢ်စ့ၢ်ကီးလၢပတၢ်လဲၤကယံၤထီၣ်အဂီၢ်ဘၣ်. မ့မ့ၢ်ဒ်သိးပကဘူၣ်ဒီးအီၤတခီန့ၣ်လီၤ. ဒ်သိးပကထံၣ်ယွၤအိးထီၣ်န့ၢ်ပမဲာ်ဒီးပကလဲၤတၢ်ဒီးအီၤန့ၣ်လီၤ. ပှၤနီၣ်ဝဲဒၣ်ကဘီယူၤတဂၤ, အဝဲဒၣ်ဖဲနီၣ်ထီၣ်ဝဲဒၣ်ကဘီယူၤဒီး အကဘီယူၤထီၣ်ဝဲဒၣ်တဝးအခါန့ၣ်, တၢ်ကီတၢ်ခဲဖးဒိၣ်ကတၢၢ်တခါ, လၢအဝဲဒၣ်အကဘီယူၤအခေါင်းပူၤန့ၣ် ထံၣ်ဝဲဒၣ်ယုၢ်တဒုဟဲဒီးဃ့ၢ်ဝဲဒၣ်လၢအဝဲဒၣ်အဒၢးပူၤန့ၣ်လီၤ. မ့ၢ်ယုၢ်တဒုဟဲနုာ်ဒ်လဲၣ်မတၤမးတသ့ၣ်ညါဘၣ်. ဘၣ်ဆၣ်ပြဿနာလီၤ ကဘီယူၤဖးဒိၣ်တဘ့ၣ်ဒီးသးသမူသ့ၣ်တဖၣ်အံၤခဲလၢာ်န့ၣ်, ယုၢ်တဒုမ့ၢ်အ့ၣ်ထီၣ်တဲာ်ပျံၤတဘိဒၣ်လဲာ်န့ၣ်, တၢ်ဘၣ်ယိၣ်ဘၣ်ဘီအိၣ်န့ၣ်လီၤ. ဖဲန့ၣ်န့ၣ် ပှၤလၢအနီၣ်ကဘီယူၤခံဂၤတဂၤ, အဝဲဒၣ်ဒ်ဘၣ်ယိၣ်ဘၣ်ဘီဒၣ်အခါန့ၣ်, ကဘီယူၤပှၤနီၣ်ကဘီယူၤအခိၣ်န့ၣ်တဲဒၣ်, မၤထီထီၣ်နနီၣ်ကဘီယူၤ မၤအတီၤန့ၣ်တက့ၢ်. အခီပညီန့ၣ်, ဒ်နမၤထီထီၣ်လံအသိးန့ၣ် မၤထီထီၣ်ဒ်န့ၣ်တက့ၢ်. ပှၤတဂၤန့ၣ်ဒ်နာ်ဝဲတပၢၢ်ဘၣ်. တၢ်ပမ့ၢ်စံၣ်လီၤဒီးပမ့ၢ်မၤသံအံၤ, ယုၢ်တဒုဒုကဂ့ၤ. ဘၣ်ဆၣ်မ့မ့ၢ်အခိၣ်န့ၣ်တဲဒၣ် မၤထီထီၣ်, မၤထီထီၣ် နတၢ်နီၣ်ကဘီယူၤဆူတၢ်ဖီခိၣ်ကွ့ၢ်ကွ့ၢ်န့ၣ်တက့ၢ်. ဒီးတၢ်လၢကလံၤန့ၣ် အဝဲဒၣ်အိၣ်ဒၣ်လီၤလၢ ပဝဲသ့ၣ်တဖၣ် ပအိၣ်လၢဟီၣ်ခိၣ်ဖျၢၣ်န့ၣ် ပအိၣ်ဒီးယ့ၣ်ကၠီ, ဒီးပအိၣ်ယီၢ်က့ၤမ့ၢ်ကၠီ, လၢတၢ်ဖီခိၣ်လ့ၣ်ကၠီန့ၣ် ပမ့ၢ်ကွၢ် ကဘီယူၤမ့ၢ်ယူၤထီၣ်တဘျီဘျီ ယ့ၣ်သးဘူသ့ၣ်တဖၣ်လၢထံဒိၣ်န့ၣ် ဘံၣ်ကွံာ်ညါအသးန့ၣ်, တနံၤညါ ကဘီယူၤဒ်ထီၣ်လ့ၣ်လ့ၣ် လ့ၣ်ဖံးအါ နဲလ့ၣ်လ့ၣ်အဃိသတးန့ၣ် ယုၢ်တဒုန့ၣ် တလိၣ်နလူၤမၤသံအီၤဘၣ်. ဖဲကဘီယူၤဒ်ထီၣ်လ့ၣ်လ့ၣ် ဒ်ထီၣ်လ့ၣ်လ့ၣ် ဒ်ထီၣ်လ့ၣ်လ့ၣ်ဒီး ယုၢ်တဒုသးတသ့ဒီးလၢခံသံဝဲဒၣ်န့ၣ်လီၤ. တနံၤညါအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ လၢပဝဲသ့ၣ်တဖၣ် အိၣ်ဝးတရံးပှၤလၢပဘၣ်လဲၤခီဖျိအီၤလၢတၢ်မၤကွၢ်ကိးမုၢ်နံၤန့ၣ် တနံၤညါအံၤကစၢ်ယွၤဘၣ်သးလၢ နကသုးဘူးထီၣ်နသးဒီးအီၤ, နကထီထီၣ်ဒီးအီၤ, တုၤနဘူးဒီးအီၤလံန့ၣ် တနံၤညါအံၤ သ့ၣ်ညါနယံၤဒီးတၢ်လ့ပစီသ့ၣ်တဖၣ်အံၤန့ၣ်တက့ၢ်. တၢ်လၢတၢ်ပှဲၤလၢနမိၣ်န့ၢ်သးလီန့ၣ် ပကွၢ်အဒိလၢဖိသဒါန့ၣ် ဖိသဒါန့ၣ် အဝဲဒၣ်တၢ်လၢတၢ်ပှဲၤခဲလၢာ်လၢနီၢ်ခိ, အဝဲဒၣ်အသးတမံဒံးဘၣ်. အဃိတနံၤညါအံၤတၢ်လၢပှၤကညီန့ၣ် အသးတမံနီတဘျီဘၣ်. တၢ်လၢတၢ်ပှဲၤဒီးနီၢ်ခိဘၣ်ဆၣ်တဲဒၣ် သးခးဃုဝဲဒၣ်တၢ်အမုာ်လၢဟီၣ်ခိၣ်, အဝဲဒၣ်ယီၢ်ထီၣ်ဝဲဒၣ်အတၢ်ထူးတၢ်တီၤသ့ၣ်တဖၣ်ဒီးလဲၤဝဲဒၣ်န့ၣ်လီၤ. တထံၣ်တၢ်လၢကမၤမုာ်အီၤဘၣ်. မ့မ့ၢ်တခီတၢ်လၢအိၣ်ဒီးအီၤဒၣ်လဲာ် လၢာ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်ဖိသဒါသ့ၣ်ညါက့ၤဝဲဒၣ် ကျဲလၢအဝဲဒၣ်လဲၤတၢ်ခံတမ့ၢ်ယွၤအကျဲလၢကဘီၣ်ထီၣ်ညီတဘၣ်အဃိန့ၣ် တနံၤညါအံၤကျဲအိၣ်ဝဲဒၣ်ပဂီၢ်ကိးဂၤဒဲး တၢ်လၢယွၤကျဲစံးတၢ်န့ၣ်တၢ်မနုၤလဲၣ်, ဖဲနတုၤလီၤန့ၣ်ဟဲက့ၤ, ဖဲနကမၣ်လီၤန့ၣ်အိၣ်ကတီၢ်, ဖဲနကမၤတၢ်အၢလီၤန့ၣ်အိၣ်ကတီၢ်, အဂ့ၢ်ဒ်လဲၣ်, မုၢ်တနံၤလၢနဃၣ်က့ၤနသးလၢကစၢ်ယွၤအအိၣ်န့ၣ် အန့ၣ်မ့ၢ်ဝဲဒၣ် မုၢ်တနံၤလၢကစၢ်ယွၤစးထီၣ်ဖီၣ်ထီၣ်ဝဲဒၣ် နစု လၢအဝဲဒၣ်ကဆှၢနၤလၢအဝဲဒၣ်အကျဲန့ၣ်လီၤ. တဘျီဘျီဒ်ပနၢ်ပၢၢ်အီၤကီ, ဘၣ်ဆၣ်တနံၤအံၤနၢ်ပၢၢ်ပၢၢ် နၢ်တပၢၢ်ပၢၢ် လၢကစၢ်ယွၤအၢၣ်လီၤတၢ်ဒီးပှၤလၢတၢ်မနုၤလဲၣ်, ယကသိၣ်လိနၤလၢ ကျဲလၢတၢ်ဘျုးတၢ်ဖှိၣ်အဂီၢ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပကဘၣ်ပိာ်ဝဲဒၣ်ကစၢ်ယွၤအခံန့ၣ်လီၤ. အဂ့ၢ်ဒ်လဲၣ်, ပှၤလၢအသ့ၣ်ညါတၢ်ခဲလၢာ်လၢ အၢၣ်လီၤတၢ်ဒီးပှၤလၢကဆှၢပှၤ မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ထီဘိတၢ်အုၣ်သးတခါ လၢဒုးသ့ၣ်နီၣ်ထီၣ်က့ၤယၤန့ၣ်, ယသ့ၣ်နီၣ်ထီၣ်က့ၤဒၣ် တၢ်လဲၤလၢပစးထီၣ်လဲၤပတံၤသကိးလွံၢ်ဂၤ လၢဘၣ်တၢ်ကွဲမုာ်ပှၤအဆိကတၢၢ် လၢ Chiang Rai ဖဲန့ၣ် လၢယိၤကီၢ် ဒီးဖဲန့ၣ်ပဘၣ်ဒိးဝဲဒၣ်ကဘီယူၤ, ဒီးတၢ်တခါလၢယမၤယသ့ၣ်ညါဘၣ်န့ၣ်, ယဲယၤခီဖျိလၢယလဲၤလျှောက်ထီၣ်ဝဲဒၣ်, ယလဲၤလျှောက်ထီၣ်ဝဲဒၣ် အန့ၣ် passport စဲၤခံအဃိသတးန့ၣ် passport န့ၣ်စဲၤခံ, ဒီးပှၤတဲာ်ဒီး visa န့ၣ် ယတံၤသကိးသၢဂၤဒီးအတၢ်န့ၢ်, ဘၣ်ဆၣ်ယဲယတၢ်ဒ်တန့ၢ်ဘၣ်. တၢ်လၢယမၤအီၤသ့တခါ, ပကလဲၤဝဲဒၣ်လွံၢ်ဂၤန့ၣ်, ပှၤအဂၤသၢဂၤအ passport အီၤ visa အီၤန့ၢ်, ယဲယတၢ်မ့ၢ်တန့ၢ်န့ၣ် ကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်တကးဒံးဘၣ်, ကဲထီၣ်တၢ်ကီတၢ်ခဲစ့ၢ်ကီးလၢယဂီၢ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, visa မ့ၢ်တပာ်န့ၣ်, ယနီၢ်ကစၢ်ဒၣ်ယဲ ယလဲၤမ့ၢ်တုၤလၢပှၤအကီၢ်န့ၣ် ယကဘၣ်လဲၤဝဲဒၣ် လၢပၢၤကီၢ်သ့ၣ်တဖၣ်အိၣ်ဒီး ယကဘၣ်ဃ့ဝဲဒၣ် န့ၢ်ခွဲးတနွံစၢ်တနွံစၢ် တၢ်ကီတၢ်ခဲဖးဒိၣ်န့ၣ်လီၤ. ဒီးတၢ်လၢကစၢ်ယွၤဆှၢပှၤန့ၣ်, အဝဲဒၣ်ဆှၢပှၤန့ၣ် ပနၢ်ပၢၢ်အီၤတသ့ဘၣ်အဃိသတးန့ၣ် ယၡါယၤအဆၢဒိၣ် 53 န့ၣ်တဲဒၣ်ဒ်လဲၣ်, နကျဲထီန့ၢ် အဝဲကျဲထီန့ၢ်ပဝဲသ့ၣ်တဖၣ် ပတသ့ၣ်ညါခဲလၢာ်ဘၣ်. ဖဲန့ၣ်တၢ်လၢယမၤလိန့ၢ်တၢ်တခါန့ၣ်အိၣ်ဒၣ် ဘၣ်ဘါထုကဖၣ်လီၤကစၢ်ယွၤဧၢ, တလဲၤဘူးထံဂုၤကီၢ်ဂၤနီတဘျီဘၣ်, တဒိးဘူးကဘီယူၤနီတဘျီဒံးဘၣ်. အဃိန့ၣ် ယကဘၣ်မၤဒ်လဲၣ် ဘါထုကဖၣ်လီၤ. တုၤနဘါထုကဖၣ်လံန့ၣ် ကစၢ်ယွၤမၤတၢ်လီၤ. ကစၢ်ယွၤစးထီၣ်မၤတၢ်. အဃိသတးန့ၣ် တနံၤညါအံၤ ဖဲနအးလီၤနသးလၢကစၢ်ယွၤအစုပူၤလံန့ၣ် ကစၢ်ယွၤမၤတၢ်လံ, အိၣ်ဒၣ်ပိာ်အခံလၢတၢ်နာ်, တဘၣ်ပိာ်လၢတၢ်ကဒံကဒါ, တဘၣ်ပိာ်လၢတၢ်သးအ့န့တဂ့ၤ. ကစၢ်ယွၤဒ်မၤတၢ်န့ၣ် တနံၤညါအံၤတုၤနအးလီၤဒီးအဝဲဒၣ်ကမၤတၢ်လီၤ. အဃိသတးန့ၣ် ဖဲပလဲၤတုၤလၢကဘီယူၤပျီန့ၣ် passport ဒ်ပာ် ဘၣ်ဆၣ် visa တပာ် ဆိုတော့ visa မ့ၢ်တပာ်န့ၣ် တၢ်လဲၤတၢ်က့ၤကဲထီၣ်တမျိုးသ့. ဖဲပလဲၤတုၤလၢကဘီယူၤပျီန့ၣ် ကျဲတခါလၢပအးလီၤဃာ်လၢကစၢ်ယွၤအစုပူၤ, ကစၢ်ယွၤစ့ၢ်ကီးအဲၣ်ဒိးသ့ၣ်ညါဝဲဒၣ်ယဖိတဂၤအံၤ, မ့ၢ်လၢတၢ်ကီတၢ်ခဲဖီခိၣ်သန့ၤသးဒီးယၤဒ်လဲၣ်. လဲၤတုၤလၢကဘီယူၤပျီန့ၣ် ယတံၤသကိးသ့ၣ်တဖၣ် အကဘီယူၤဒီးယကဘီယူၤန့ၣ် ကွၢ်ဝဲဒၣ်နၣ်ရံၣ်ဝဲ, အဝဲသ့ၣ်တဖၣ်ကဘၣ်ဒီး 12 နၣ်ရံၣ်တခီ, ယဲယကဘီယူၤန့ၣ် ဘၣ်ဟးထီၣ်ဝဲဒၣ်လၢ 1 နၣ်ရံၣ်. အဃိန့ၣ် 12 နၣ်ရံၣ်တခီ 1 နၣ်ရံၣ်ဆိ ဒ်လဲၣ်ဒ်လဲၣ်ကွၢ်ဒၣ်နၣ်ရံၣ်ဝဲလီၤ. ဆိုတော့ အဝဲသ့ၣ်မ့ၢ်လဲၤတုၤဆိ ဒီးအဝဲသ့ၣ်ကခိးယၤန့ၣ်လီၤ. ဆိုတော့ ဖဲန့ၣ်ယဒွးတၢ်ကီတၢ်ခဲဒိၣ်, ဘၣ်ဆၣ်ဖဲပလဲၤတုၤဝဲဒၣ်လၢ ကဘီယူၤသန့န့ၣ် ကဘီယူၤလၢ 1 နၣ်ရံၣ် ကဘီယူၤန့ၣ် delay သး ဟဲတတုၤ, ဖဲန့ၣ်န့ၣ် ပှၤဘိးဘၣ်သ့ၣ်ညါကဒီးဝဲဒၣ် ကဘီ ပှၤလၢဘၣ်ဒိး 12 နၣ်ရံၣ်တခီ ကဘီယူၤသ့ၣ်တဖၣ်အံၤန့ၣ် ထီၣ်ဝဲဒၣ်လၢကဘီယူၤဖီခိၣ်သ့လံ, တန်းစီသ့လံ. ပှၤလၢကဘၣ်ဟးထီၣ်လၢ 1 နၣ်ရံၣ် ကဘီယူၤသ့ၣ်တဖၣ်မ့ၢ်လၢ ဟဲတတုၤဒံးဘၣ်အဃိန့ၣ် ကဘၣ်တၢ်သံကွံာ်အီၤလၢ 1 နၣ်ရံၣ်တခီ လၢ 2 နၣ်ရံၣ်ဘၢၣ်စၢၤဖဲန့ၣ်လီၤ. ဟါ, တၢ်အံၤတၢ်နးနးလဲၣ်, မုၢ်ကနၣ်ရံၣ်ဝဲခါဃးဆိကမိၣ်ဟိ, အခဲအံၤ စီၤစုၤဝဲဒၣ် 1 နၣ်ရံၣ်ဃၣ်ဃၣ်လံ, နးဆိဝဲဒၣ် 1 နၣ်ရံၣ်လံ, နၢ်တပၢၢ်လၢၤဘၣ်. ဒီးနၢ်တပၢၢ်နာ်က့ မၤသ့တၢ်မနုၤလဲၣ်, မၤတၢ်မနုၤမးတသ့အိၣ်လီၤ, ဘၣ်ကိၢ်ဘၣ်ဂီၤဒီးလၢတၢ်ကိၢ်တၢ်ဂီၤပူၤ ဘါထုကဖၣ်လီၤ. အဃိတနံၤညါအံၤ နဘါထုကဖၣ်သ့လံဧါ. နဘါထုကဖၣ်မ့ၢ်သ့န့ၣ် အန့ၣ်မ့ၢ်ဒၣ်တၢ်လၢနမၢကစၢ်ယွၤမၤတၢ်လီၤ. 2021 မ်နကဲထီၣ် ယွၤအပှၤကညီလၢအသ့ဘါထုကဖၣ်ကစၢ်ယွၤလၢတၢ်အိၣ်သးကိးမံၤဒဲးလၢအဝဲဒၣ် ဆှၢနၤလၢနကပိာ်အခံ အဃိသတးန့ၣ် တၢ်တခါလၢယပျၢၢ်ဘၣ်န့ၣ် ယဒံးဘါထုကဖၣ်လံၤလံၤ, ယတၢ်လဲၤတၢ်က့ၤသ့ၣ်တဖၣ် ဒ်ဒဲးက့ၤဒီးလ့လ့, ဒ်ဘါထုကဖၣ်လ့လ့, တၢ်လဲၤတၢ်က့ၤသ့ၣ်တဖၣ်အဆင်တပြေလ့လ့, ဖဲန့ၣ်သးန့ၣ်ကဒံကဒါထီၣ်လံ, သးန့ၣ်ကဒံကဒါထီၣ်လံ ကဲ, ဘၣ်မၤဒ်လဲၣ်, ဘၣ်မၤဒ်လဲၣ် ဆိကမိၣ်တဘၣ်ဘၣ်. ဘၣ်ဆၣ်တၢ်လၢကစၢ်ယွၤမၤတၢ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤန့ၣ် ပဝဲပှၤကညီသ့ၣ်တဖၣ် ပနၢ်တပၢၢ်ဘၣ်. အဝဲမၤတၢ်အဂ့ၤကတၢၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဖဲပဝဲၢ်ခွါလၢအမၤန့ၢ်ယၤ visa တဂၤန့ၣ် နၢ်ဟူဝဲဒၣ်လၢ အဝဲဒၣ်လဲၤဟံးဝဲဒၣ် visa ဝံၤတၢ်ယတၢ် visa န့ၣ် ကန့ၢ်ဝဲဒၣ်တနံၤန့ၣ် မ်ကန့ၢ်ဒ်လဲၣ် အဆံးလဲၣ်န့ၣ် တသ့ၣ်ညါဝဲဘၣ်. အဝဲဒၣ်လဲၤဟံးဝဲဒၣ်ဖဲ 12 နၣ်ရံၣ်တခီဃၣ်ဃၣ်န့ၣ် visa န့ၣ်န့ၢ်လၢအစုပူၤလံ. ဘၣ်ဆၣ်ယဲယကဘီယူၤန့ၣ် ခးဒီး 1 နၣ်ရံၣ်စိ ဒ်လဲၣ်ဂ့ၤဒီး ဟဲက့ၤတတုၤဘၣ် လၢကဘီယူၤပျီဒ်ဟဲလူၤတတုၤဘၣ် ကဘၣ်ဆှၢလီၤဒီးလၢမ့ၢ်တဆီစိၤ, အဝဲဒၣ် နၢ်ဟူဝဲဒၣ်လၢ ကဘီယူၤလၢခးဒီးဝဲဒၣ်လၢ 1 နၣ်ရံၣ်န့ၣ် ခီဖျိလၢ delay အဃိန့ၣ် ဘၣ်တၢ်သံကွံာ်အီၤ လၢလၢ်အလီၢ်ခံ မံးနံး 30 အဘိဝဲဒၣ်သးခု, သးခုဝဲဒၣ်ဒိၣ်မး ဟဲက့ၤဝဲဒၣ်တက့ၤလၢဟံၣ်ဘၣ်, ဟဲက့ၤဝဲဒၣ်လၢကဘီယူၤပျီ, ဒ်လဲၣ်ဒ်လဲၣ်ဘၣ် ယကထံၣ်ယၤန့ၣ်သ့ၣ်ညါဝဲကွၢ်, ယဒၣ်န့ၣ်နအိၣ်နသးတတုၤလီၤလၢ ကဘီယူၤနၢ်ကတကထြၢ, visa တပာ်တကထြၢ, ဝံၤဒီးကဘီယူၤတဒီပုၢ်နီတဘျီနီတဆၢ နီတဘျီနီတခီၣ်န့ၣ် တၢ်ကီတၢ်ခဲလီၤ. ကစၢ်ယွၤမၤတၢ်လီၤ. ယဆိကမိၣ် ဒီးယအိၣ်လၢကဘီယူၤပျီတဂၤ ယဟးဆှၢဝဲဘှဲ အိၣ်ထံဒီးအိၣ်ထံသးတခုၣ်လၢၤ, ဆိသးန့ၣ် တၢ်ကီတၢ်ခဲဘၣ်နၤ နအိၣ်ထံဒီးမၤသးတခုၣ်လၢၤဘၣ်. အကွၢ်ဒၣ်လၢဘၣ်စဲးဖိလၢမတၤအိၣ်လၢဒ်န့ၣ်ဆံးလၢဆဲးတဘူၣ်လၢၤ. ဆိဒီးန့ၣ် တၢ်တခါလၢယမၤန့ၣ် ဖဲန့ၣ်ယခိၣ်ထးန့ၣ် ပှၤဟဲဒိတကျိာ်ဝဲဒၣ်မၤတဂၤ, သဲအသရၣ်ဧၢ, တၢ်ခဲလၢာ်ဒုးတၢ်ဆိၣ်ဂ့ၤလီၤ, တၢ်မနုၤလဲၣ်. တဲဝဲဒၣ် ယနၢ်ဟူလၢနကဘီယူၤ delay သးမး အအံၤတၢ်သးခုဖးဒိၣ်လီၤ. နဲနၤဒ်နသးကခုသၢ, ဝဲဝဲဒ်ပသးတခုဘၣ်, ပဘၣ်လဲၤဒၣ်တၢ်မနုၤဘၣ်, တမ့ၢ်ဘၣ်သရၣ်ဧၢ, န visa န့ၣ် န့ၢ်ဝဲဒၣ်ဖဲ 12 နၣ်ရံၣ်တခီလီၤ. ဘၣ်ဆၣ်မ့ၢ်နကဘီယူၤမ့ၢ်လၢ 1 နၣ်ရံၣ်မး, ယဟဲက့ၤလူၤနၤဒ်လဲၣ် မၤတယနၢ်ဟူလၢနကဘီယူၤ delay တက့ၤဒီးစးလၢယံၤဘၣ်, ယဟဲဟ့ၣ်နၤ visa လၢနစုပူၤအတုၤန့ၣ်လီၤ. အိ ကစၢ်ယွၤမၤတၢ်, ဘၣ်ယဝဲထဲယလဲၤဒၣ် visa တပာ်န့ၣ် ကဘီယူၤဒီတခိၣ်ဒၣ်မး delay န့ၢ်ဝဲဒၣ်, အိ အခံမးယနၢ်ပၢၢ်, တဝံၤဒံးဘၣ်, အိၣ်ဒံးကဘီယူၤဖီခိၣ်အက့ၢ်စးဒံး, ပဘါထုကဖၣ်ဃာ်မး, လၢတၢ်လဲၤတၢ်က့ၤလၢ visa အဂီၢ်မ့ၢ်ဂ့ၤ, လၢကဘီယူၤဖီခိၣ်က့ၢ်စး တၢ်ကဘီယူၤန့ၣ် နဒိးမ့ၢ်တဘၣ်ဆ့ၣ်နီၤမတၤကပၤလဲၣ်မး နတသ့ၣ်ညါန့ၣ်, နမ့ၢ်ဆ့ၣ်နီၤဘၣ်လၢပှၤကီၢ်ပယီၤဖိကဒဲကဒဲန့ၣ် ပြဿနာတအိၣ်ဘၣ်, နမ့ၢ်ဆ့ၣ်နီၤဘၣ်ဖုးလၢ ပှၤလၢတနၢ်ပၢၢ် ကီၢ်ပယီၤအကျိာ်န့ၣ် နသးမၤဒ်လဲၣ်. နကတိၤကလီၤဝါအကျိာ်န့ၣ် နကစၢ်ဒၣ် နနၢ်တပၢၢ်ဘၣ်, တဘျီဘျီန့ၣ် တဘၣ်သ့ပှၤအဂၤကနၢ်ပၢၢ်တဂ့ၤ. နီၢ်အဃိသတးန့ၣ် တၢ်ကီတၢ်ခဲဘါထုကဖၣ်အးလီၤဆိဃာ်လၢကစၢ်ယွၤ, ကစၢ်ယွၤမၤတၢ် ယလဲၤတုၤလၢကဘီယူၤဖီခိၣ်န့ၣ် ယဟးကွၢ်ဝဲဒၣ် ယကဘီယူၤလဲၤမးဒီးအီၤ ယတၢ်အိၣ်လၢမၤခီၣ်ထံးစီၤ ယဆ့ၣ်နီၤဘါထုကဖၣ်လီၤ. ပှၤလၢယကပာ်တဂၤတဟဲတုၤတဆ့န့ၣ် တၢ်ဘၣ်ယိၣ်ဘၣ်ကိၢ်ဂီၤဘၣ်ဂီၤသး မ့ၢ်မတၤကဘၣ်လၢယကပာ်လဲၣ်, မ့ၢ်မတၤကဆ့ၣ်နီၤဘၣ်လၢယကပာ်လဲၣ်, ဘၣ်ကိၢ်ဘၣ်ဂီၤ ဘါထုကဖၣ်ဝံၤဘၣ်ကိၢ်ဘၣ်ဂီၤကိၢ်လီၤ ယၤတဂၤလၢ်သ့ၣ်. နာ်က့ နောက်ပိုင်းကိစ္စဘျီ ဘါထုကဖၣ်ယတကိၢ်တဂီၤ တၢ်နအးလီၤကစၢ်ယွၤအစုပူၤဝံၤလံလိၤနကိၢ်ဒံးဧါ, မ့ၢ်နမၤတၢ်သ့န့ၣ်ကစၢ်ယွၤအဃိနဟးကိၢ်တၢ် အဃိန့ၣ် စးထီၣ်ဖဲ ယတုၤလၢပှၤတဂၤန့ၣ်ထဲဆ့ၣ်နီၤထံ ယဘါထုကဖၣ်လီၤ. အဃိသတးန့ၣ် ပှၤဒီးကဘီယူၤသ့ၣ်တဖၣ် ဘါထုကဖၣ်ကဆူၣ်စဲဃဲ, တၢ်ခါနဘူၣ်ဒီးကစၢ်ယွၤဖးဒိၣ်, တၢ်ကဘီယူၤတၢ်ထီန့ၣ်န့ၣ် နလီၤတဲာ်တၢ်ဘၣ်နတမူနီတဂၤန့ၣ်. ဆိန့ၣ် တၢ်လၢယနၢ်ပၢၢ်တခါ တုၤပှၤတဂၤန့ၣ် ဟဲဘျီန့ၣ် ယနၢဘၣ်အါ, ပှၤတခါအံၤအစိဒုတမ့ၢ်ဝဲဒၣ်အပိာ်ခွါဘၣ်ကွၢ်, မ့ၢ်လီၤအပိာ်မ့ၢ်လီၤ ဖဲန့ၣ်ယကွၢ်ဒီးမဲာ်ကယီကယီ ကွၢ်ဒီးမဲာ်ကယီကယီဒီး မ့ၢ်စ့ၢ်ကီးအပိာ်မုၣ်န့ၣ်, အပိာ်မုၣ်ဒီးမးတမ့ၢ်အခိၣ်သးဃံဝါဘၣ်ဒီး ယသးခုဖးဒိၣ်လံ. တၢ်တဂၤအံၤကမ့ၢ်လီၤတရူး, မ့တမ့ၢ်ဒ်ပှၤကီၢ်ပယီၤဖိလီၤ. ဖဲန့ၣ်န့ၣ် ယထံၣ်ဘျီ ယနှုတ်ဆက်အီၤ ယမၤဟါ လီၤဝဲဒၣ် ပနှုတ်ဆက်ဒီးပသးလၢကဘီယူၤ ကဘီယူၤဒုးထးဒီး ကဘီယူၤနိဒီးစဲးလံမး. စီၤယဘါထုကဖၣ်ဃာ်လၢတၢ်မနုၤလဲၣ်, ကစၢ်ယွၤဧၢ ပှၤလၢအလဲၤတၢ်ဒီးယၤလၢကဘီယူၤဖီခိၣ်န့ၣ်, မ်ကမ့ၢ်တံၤသကိးလၢအဂ့ၤကတၢၢ်, မ့ၢ်တထံၣ်ဘူးအီၤနီတဘျီနာ်က့, ဖဲန့ၣ်အဝဲဒၣ်ဖဲယနှုတ်ဆက်ဒီး အဝဲဒၣ်နှုတ်ဆက်ယၤ, ဒီးအဝဲဒၣ်စးထီၣ်သံကွၢ်ယၤတၢ်ကတိၤဖိတခါ, တဲဒၣ်အကိၣ်ဒီး အကိၣ်ဒုးကမ့ၢ်လီၤပ အကိၣ်ဒုးပှၤကီၢ်ပယီၤဖိကဒဲကဒဲဒ်အဆင်ပြေလံ, တဲအကိၣ်ဒီး ဒီလေယာဉ်နဲ့ ဒီလေယာဉ်လိုင်းနဲ့ တခါခါ ခရီးသွားဖူးလား. အဝဲသံကွၢ်တၢ်န့ၣ် ဖျါအသးလၢ ဆိကမိၣ်ဝဲဒၣ် လၢ ဒ်သိးယဂီၢ် အဝဲအတၢ်သံကွၢ်န့ၣ် ယဖျါဝဲဒၣ်ဒ်သိး ကဆိကမိၣ်လၢယတဒိးဖုကဘီယူၤနီတဘျီစါ, ဒီးတဒီပုၢ်တဒီပုၢ်နီတဘျီ, နာ်က့တၢ်လၢပဝဲပှၤကညီပှၤမံဆိကမိၣ်စံးပှၤန့ၣ် ပတမိၣ်ကၠဲးပသးဘၣ်. ဘါထုကဖၣ်ဃးလဲၤကိးလီၤ ဘၣ်ဆၣ်ကတိၤတၢ်န့ၣ် ပျံၤတၢ်တကဆါ လံာ်ထွါန့ၣ်တဆါ, အဃိသတးန့ၣ် ယတဲအီၤဒ်လဲၣ် အေး ဟုတ်တယ်လို့ အမ ကျွန်တော် ဒီ line နဲ့တော့ တစ်ခါမှ မသွားဖူးသေးဘူးလို့, အခီပညီအဝဲဒၣ်မ့ၢ်ကနၣ်ဝဲဒၣ် ယကျိာ်လၢယတဲအီၤအပိာ်စၢ်ယၤန့ၣ် ဖျါဒ်သိး line အဂၤယဒီပုၢ်လိၤလိၤ, line ကးလွဲလိၤတဒီပုၢ်ကဘီယူၤနီတဘျီဘၣ်. ဘၣ်ဆၣ်တၢ်လၢယနၢ်ပၢၢ်တခါန့ၣ် တချုးလၢကဘီယူၤဟးထီၣ်တဂၤ ပဝဲသ့ၣ်ခံဂၤ ပကတိၤသကိးတၢ် ပတၢ်အဆင်ပြေမနုၤလဲၣ်. အဝဲနာ်က့တဲယၤ ယမံၤလၢ Doctor နါမိၢ်မိၢ်ဖါ နါမိၢ်မိၢ်ခါ တကးဒံးဘၣ်ဒီး ယဘၣ်လဲၤဒၣ်လၢတၢ်ပဒိၣ် အတၢ်ရဲၣ်တၢ်ကျဲၤလၢ AIDS project အိၣ် ယတဲဝဲပတၢ်အိၣ်ဖှိၣ်နာ်က့မ့ၢ် ပဘၣ်နဘၣ်ဟဲကတဲန့ၢ်ဝဲ အိၣ် ဃ့ၢ်ယၤ phone number လၢ်လၢ် ကဘီယူၤတၢ်အိၣ်တဟးထီၣ်ဒံး ဝဲပခံဂၤပကတိၤတၢ် အဆင်ပြေဖးဒိၣ်. ဆိတၢ်လၢယအဲၣ်ဒိးတဲတခါန့ၣ် တၢ်လၢကစၢ်ယွၤမၤတၢ်န့ၣ် တကတၢၢ်ဒံးဘၣ်နီၤ. ကစၢ်ယွၤမၤတၢ်န့ၣ်တကတၢၢ်ဒံးဘၣ်. ယကဘီယူၤလၢယဟးထီၣ်ဘၣ်ဝဲဒၣ်လၢ စဲၤခံန့ၣ် ယဒီပုၢ်ဝဲၢ်သ့ၣ်တဖၣ် ကဘီယူၤန့ၣ် ဒၣ်ယဲၢ်ကဘီယူၤကွၢ်. မ့မ့ၢ်ယတံၤသကိးသရၣ်သၢဂၤ အဝဲသ့ၣ်လဲၤဝဲကဘီယူၤန့ၣ် transit အတၢ်နုာ်တတီၤ လဲၤတတီၤ, နုာ်တတီၤ လဲၤတတီၤ ယဲတၢ် direct. အဃိသတးန့ၣ် အဝဲသ့ၣ်တဲဒၣ် ဟဲစိာ်သရၣ်လီၤသပှၢ်ပှၢ်နီၤ ဘၣ်သ့ၣ်သ့ၣ် အဝဲတမ့ၢ်ကထံၣ်ကသ့ၣ်ညါမတၤမးဘၣ်. အဃိသတးန့ၣ် ပှၤဆှၢလီၤယဂီၢ်လၢန့ၣ် ကကနန ပှၤဆှၢလီၤယဂီၢ်န့ၣ် တဂၤပိာ်လီၤန့ၣ် ပှၤဆှၢလီၤယဂီၢ်တဂၤပိာ် လၢယအိၣ်လၢကဘီယူၤဖီခိၣ်န့ၣ် သရၣ်မုၣ်တဂၤဒီးအထၢၣ်ပာ်ပသ့တဘျုးဖျၢၣ်ဒီး ဖဲန့ၣ်တဲ ဆရာမလို့ ကျွန်တော် ကူသယ်ပေးမယ်. ဖဲန့ၣ်ဘျီ ဖဲပှၤဟဲခီတၢ်တဂၤ အဝဲဒၣ်ဟဲခီလၢကဘီယူၤပျီဖဲန့ၣ်ထံၣ်ဝဲဒၣ် ယစံၣ်လီၤ ဘၣ်ဆၣ်ယစံၣ်လီၤန့ၣ်တမ့ၢ်တဂၤဘၣ်. ပာ်ဃုာ်ဒီးသရၣ်မုၣ်တဂၤဘျီန့ၣ် ယစီၣ်စီၣ်အထၢၣ်ဘျီပစီၣ်သကိးခံဂၤန့ၣ် ပှၤတဂၤန့ၣ် ကိးယၤတဘူၣ်ဘၣ်. ဟဲစိာ်ယၤနာ်က့ ကိးယၤတဘူၣ်ဘၣ်. လၢခံကတၢၢ်ဘျီန့ၣ် ပှၤဟဲသရၣ်မုၣ်တဂၤန့ၣ် အဝၤဟဲစိာ်အီၤ ဒီး အန့ၣ်ပှၤအဂၤသ့ၣ်တဖၣ် ပှၤဟဲစိာ်အီၤလၢာ်ဘျီ အဝဲဟဲလၢကပၤကယီကယီ တဲဝဲဒၣ် ဆရာ အဲၣ်လီၤလါ ဆိုတာ ဆရာလား ယတဲ ဟုတ်ကဲ့ အိ ခုန လင်မယားလို့ ထင်လို့ သးဆိကမိၣ်လၢမုၢ်ဂၢ်သုဒီမိၢ်ဝၤ ဆိုတော့ တၢ်လၢယမၤလိန့ၢ်တၢ်တခါန့ၣ် ယဘါထုကဖၣ်လၢကစၢ်ယွၤကဆှၢပှၤ ကစၢ်ယွၤကတဲာ်ကတီၤန့ၢ်ပှၤတၢ်တံၤသကိးလၢကလဲၤတၢ်ဒီးအမ်ကမ့ၢ်တၢ်ဂ့ၤကတၢၢ် ဂ့ၤကတၢၢ်မၤတကး ပှၤဆိကမိၣ်လၢယမၤနီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤ လၢယကသိၣ်လိနၤ ပှၤလၢအးလီၤအသးလၢကစၢ်ယွၤအစုပူၤအဂီၢ်န့ၣ် တနံၤညါအံၤကစၢ်ယွၤ အၢၣ်လီၤတၢ်ဒီးပဝဲသ့ၣ်တဖၣ် ယကဆှၢသု ယကသိၣ်လိသု တၢ်မနုၤလဲၣ် လၢနကဘၣ်ဘျုးဘၣ်ဖှိၣ်လီၤ လၢယသိၣ်လိနၤအကျါန့ၣ် တၢ်လၢကကဲထီၣ် side effect တပာ်နီတခါဘၣ်အဃိ တနံၤညါအံၤန့ၣ် ပဝဲသ့ၣ်တဖၣ်လၢပလဲၤတၢ်ဒီးကစၢ်ယွၤ ပဝဲသ့ၣ်တဖၣ်လၢပလဲၤတၢ်ဒီးကစၢ်ယွၤအံၤန့ၣ် တၢ်အရ့ဒိၣ်ကတၢၢ် ကစၢ်ခရံာ်လၢအမ့ၢ်ဝဲဒၣ်နကစၢ်အံၤန့ၣ် မ့ၢ်အိၣ်ဝဲဒၣ်လၢနပူၤ ဒီးမ့ၢ် control နၤ လၢနတၢ်လဲၤပူၤန့ၣ် တနံၤညါအံၤ တၢ်လၢကကဲထီၣ် ဘေးထွက်ဆိုးကျိုး တအိၣ်နီတခါဘၣ်. အဂ့ၢ်ဒ်လဲၣ်, ယံးရမံယၤ 29 အဆၢဖိ 11 သိၣ်လိပှၤ, အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢယကူၣ်ပာ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး လၢတၢ်အၢတမ့ၢ်ဘၣ်, လၢအကတၢၢ်ကအိၣ်ဒီးတၢ်မုၢ်လၢ်န့ၣ်လီၤ. ယလဲၤတုၤဆိယလုၢ်ထံဝံၤ ယအိလၢ်ဖးထံဆၢကတီၢ် မၤမုၢ်ကသရၣ်သၢဂၤ ဟဲတုၤဒီးထၢၣ်ကးငါကးငါ အဃိသတးန့ၣ် တနံၤညါအံၤ တၢ်လဲၤကျဲလၢနတလဲၤပူၤ 2021 အံၤန့ၣ် ကစၢ်ယွၤအၢၣ်လီၤတၢ်ဒီးပှၤလၢလၢပှဲၤပှဲၤ လၢယကသိၣ်လိနၤလၢတၢ်မနုၤအဂီၢ်လဲၣ်, လၢနကဘၣ်ဘျုးဘၣ်ဖှိၣ်, ပမ့ၢ်ကွၢ်လၢကလီၤလံာ်စီဆှံ သူဝဲဒၣ် profits လၢအမြတ်ကထွက်အဂီၢ်, ယမ့ၢ်ကစၢ်တဂၤလၢအဆှၢနၤ ဒီးအိၣ်ဒီးနၤထီဘိလၢတၢ်အိၣ်သးခဲလၢာ်အဖီခိၣ်, ယမ့ၢ်ကစၢ်လၢကဆှၢနၤလၢနတၢ်ဘျုးအဂီၢ်န့ၣ်လီၤ. ခံခါတခါန့ၣ် ပမ့ၢ်ကွၢ်ဒၣ်ဖဲန့ၣ် ဖဲပမ့ၢ်ကွၢ်ဒၣ် မုၢ်ကယၡါယၤအဆၢဒိၣ် 48 အဆၢဖိ 17, ခံခါတခါန့ၣ် ပကထံၣ်ဘၣ်ဒၣ်တၢ်ဂ့ၢ်မနုၤန့ၣ် တဲဒၣ် ယကသိၣ်လိနၤ, ယကသိၣ်လိနၤလၢတၢ်မနုၤလဲၣ်, ယကဒုးလဲၤနၤကျဲလၢနဂ့ၤလဲၣ်. ယကဒုးလဲၤနၤကျဲလၢနဂ့ၤလဲၣ်. တၢ်လၢကျဲလၢပတဂ့ၤလဲၣ်ကအိၣ်အဃိသတး, ကျဲလၢပတဂ့ၤလဲၣ်ကအိၣ်အဃိ ကစၢ်ယွၤတဲဒၣ်တၢ်မနုၤလဲၣ်, ယကသိၣ်လိနၤကျဲလၢနဂ့ၤလဲၣ်န့ၣ်လီၤ. ပမ့ၢ်ကွၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် တၢ်စံၣ်စိၤတဲစိၤ, တၢ်လၢကီၢ်အဲၤကူပတူးဒီးကီၢ်တၢ်စံးပာ်န့ၣ် မုၢ်မဆါနံၤပှၤကူၣ်သ့သ့ၣ်တဖၣ်ထိၣ်ဒွးကွၢ်န့ၣ် မ့ၢ်အသီ 40 တၢ်လဲၤလီၤ. အသီ 40 လီၤ. ဘၣ်ဆၣ်ကစၢ်ယွၤဆှၢယံာ်အနံၣ် 40, ဘၣ်မနုၤအဃိလဲၣ် တဲဒၣ် ယပှၤဂီၢ်မုၢ်သ့ၣ်တဖၣ်ဒီး မ့ၢ်ထံၣ်တၢ်ဒုးသုးဒုးသံၣ်န့ၣ် အသးကဒ့ဒီဒီးကညိကွံာ်ဘၣ်ဖုးကစၢ်ယွၤအတၢ်ဆှၢအီၤအဃိသတးန့ၣ် ကစၢ်ယွၤဆှၢတရံးအီၤ, ဒုၣ်ဒါမ့ၢ်အိၣ်လီၤန့ၣ် ကစၢ်ယွၤဆှၢတရံးအီၤ, ဒီးတၢ်လၢအဲၤကူပတူးဒီး အန့ၣ်ကီၢ်တၢ်စံးပာ်န့ၣ် ကျဲအိၣ်ဝဲဒၣ်သၢကလုာ်, တၢတကလုာ်န့ၣ်မ့ၢ်ဒၣ် marches အကျဲလၢလဲၤတၢ်လၢမဲာ်မုၢ်ခိၣ်, အန့ၣ်တခါဒ်ကီခဲလၢဖိသၣ်သ့ၣ်တဖၣ်အဂီၢ်, ကီခဲလၢတၢ်ကဒုတအိၣ်သ့ၣ်တဖၣ်အဂီၢ်အဃိ ကစၢ်ယွၤတဆှၢဝဲဒၣ်ကျဲတဘိန့ၣ်လၢဝါဘၣ်. အဃိသတးန့ၣ် ကျဲလၢအကီကတၢၢ် လၢနတူၢ်တန့ၢ်ဒ်ကစၢ်ယွၤတဆှၢနၤ, ကျဲခံဘိဒိစီၤပၤအကျဲ, လၢမဲာ်ညါတဲဂၤပှၤဖးဃာ်ဝဲဒၣ်ကျဲအိၣ် လၢအမ့ၢ်ဒၣ်စီၤပၤကျဲ, အန့ၣ်ကျဲန့ၣ်တဘိနမ့ၢ်လဲၤဒ်ပှၤအံၣ်စရ့လးအဂီၢ်ဒ်လၢဝါတဖျဲးန့ၣ်, ဘၣ်မနုၤလဲၣ် အဝဲသ့ၣ်အပှၤအါ, ဒီးဟးလၢအခီၣ်အဃိသတးန့ၣ်, ကျဲလၢစီၤပၤကျဲန့ၣ် ပှၤလဲၤဝဲဒၣ်အါဒီးလံာ်ခးသ့ၣ်တဖၣ်အဃိ သၢဘိတဘိဒ်မ့ၢ်ဒၣ်ယွၤကျဲန့ၣ်လီၤ. ကစၢ်ယွၤဆှၢဒၣ်ပှၤအံၣ်စရ့လးဖိသ့ၣ်တဖၣ်လၢအဝဲဒၣ်ကိးထုးဒီးတၢ်လၢကီၢ်အဲၤကူပတူးန့ၣ် ဆှၢဒၣ်လၢယွၤအကျဲန့ၣ်လီၤ. အဃိတနံၤအံၤကျဲလၢပတဂ့ၤလဲၤအိၣ်, ကျဲလၢပတဂ့ၤလဲၤအိၣ်, ကျဲလၢပတဂ့ၤလဲၤသ့ၣ်တဖၣ်အံၤ ကစၢ်ယွၤတဆှၢပှၤဘၣ်. အဃိကတိၤဒိခိၣ် 3 အဆၢဖိ 5, 6 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤ. သန့ၤနသးလၢယွၤလၢကျဲခဲလၢာ်အပူၤတက့ၢ်, ဒီးသုသန့ၤသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢနကျဲခဲလၢာ်အပူၤ, သန့ၤသးလၢယွၤလၢနသးဒီဖျၢၣ်ညါ, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. ကျဲလၢနလဲၤတၢ်အံၤ လိဧါတလိဧါန့ၣ်, တနံၤညါအံၤပှၤမၤလိၤန့ၢ်နၤသ့အိၣ်ဒၣ်ကစၢ်ယွၤလီၤ. ဖိမုၣ်ဖိက့ၤနုာ်လီၤဝဲဒၣ်လၢအလါ 10 ဘျီန့ၣ်, အဝဲဒၣ်နမ့ၢ်ပာ်ဒီးလၢလီၢ်မံဖီခိၣ်အဲၣ်ဒိးစံၣ်လီၤလီၤ. နမ့ၢ်ပာ်လၢဟံၣ်ဖီခိၣ်အဲၣ်ဒိးစံၣ်လီၤဃီလီၤ. နသ့ၣ်ညါဖိမုၣ်ဧၢ, အအံၤနမၤတသ့ဘၣ်, အဝဲဒ်အဲၣ်ဒိးဟဲလီၤလီၤ. ဘၣ်ဆၣ် မ့ၢ်တုၤလၢဃီန့ၣ် ပက့ၤယူၢ်ထီၣ်, မ့ၢ်တုၤလၢဃီန့ၣ် အဝဲဒၣ်အ့န့ၢ်, မ့ၢ်တုၤလၢဃီန့ၣ် တၢ်မိၣ်စံၣ်လီၤသး, တၢ်အံၤနတလီၤဝဲဒၣ်လၢ နစံၣ်လီၤဃီနတတုၤဝဲနကယိထိ, အဃိသတးတဘျီဘျီန့ၣ် ပဝဲသ့ၣ်တဖၣ် ဒ်မိၢ်ပၢ်ကွၢ်ဝဲဒၣ်အဖိဒီးသ့ၣ်ညါဝဲဒၣ်တၢ်တခါအံၤတရ့လဲၤဘၣ်, ကျဲတမ့ၢ်ဒ်အဝဲသ့ၣ်အဂီၢ်ဘၣ်န့ၣ် အဝဲဒၣ်စိာ်ကဖီထီၣ်ပှၤအသိးန့ၣ် ကစၢ်ယွၤစ့ၢ်ကီး အဝဲဒၣ်တၢ်လၢပတဂ့ၤလဲၤန့ၣ် ဒ်သိးပသုတလဲၤဘၣ်အဂီၢ်န့ၣ် အဝဲဒၣ်စ့ၢ်ကီး ဆှၢပှၤန့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ကျဲလၢအထီဒါယွၤအိၣ်အါကံန့ၣ် မ့ၢ်ကွၢ်ဒီးမၤတၢ်ဆၢဒိၣ် 9 ပကထံၣ်ဘၣ်စီၤစီလူး, လံာ်စီဆှံတဲဒၣ် သးသဖှိထီၣ်, လၢအဝဲဒၣ်ကလဲၤတၢ်အကျဲန့ၣ် သးသဖှိထီၣ်အကလုာ်ဖးဒိၣ်ဖးဒိၣ်, အဝဲဒၣ်အကျဲန့ၣ်မ့ၢ်ဒၣ် ကလဲၤမၤကီမၤခဲပှၤခရံာ်ဖိ, ကပၢနုာ်ဝဲဒၣ်လၢဃိာ်ပူၤ, အဝဲဒၣ်ဃ့လံာ်တၢ်ပျဲဝံၤလၢာ်လံ, အတၢ်အိၣ်မူန့ၣ် ကျဲလၢအဝဲဒၣ်ပှ့ၤန့ၣ် အိၣ်ဒၣ်ကဘၣ်မၤ သာသနာသန့်ရှင်းရေး, ဒီးကဘၣ်မၤကီမၤခဲပှၤခရံာ်ဖိသ့ၣ်တဖၣ်န့ၣ်လီၤ. အကျဲ ဘၣ်ဆၣ် ကျဲလၢစီၤစီလူးပီၢ်အံၤန့ၣ် ဖဲကစၢ်ယွၤဆီတလဲကွံာ်လၢဒၤမ့းစ့းဖဲန့ၣ် ပကထံၣ်ဘၣ်, ကစၢ်ဧၢ ယကဘၣ်မၤဒ်လဲၣ်. ကစၢ်ယွၤတဲအီၤ နထူးဘၣ်နီၢ်ခိၣ်ဆူမးလီၤ, စီၤစီလူးဧၢ, စီၤစီလူး. အဃိသတးန့ၣ်တဲဝဲဒၣ် ယကစၢ်ဧၢ ယကဘၣ်မၤက့ၤဒ်လဲၣ်. ဖဲန့ၣ်ပကထံၣ်ဘၣ်လၢကစၢ်ယွၤသူက့ၤ, ကစၢ်ယွၤဆီတလဲက့ၤကျဲလၢအဝဲဒၣ် လဲၤဝဲဒၣ်ခဲလၢာ်ခဲဆ့ ထီဒါလီၤက့ၤသး, ကျဲလၢမဲာ်ညါဝဲဒၣ်လဲၤဝဲဒၣ် လၢကထီဒါဝဲဒၣ် ကမၤကီမၤခဲန့ၣ် တုၤကစၢ်ယွၤကိးထီၣ်က့ၤအီၤ, ကစၢ်ယွၤဒုးလဲၤက့ၤအီၤကျဲလၢအဝဲအဂ့ၤလဲၣ်န့ၣ် ကဲထီၣ်က့ၤတၢ်ဃုထၢသပၢၤတကးဒံးဘၣ်. ပကထံၣ်ဘၣ်လံာ်စီဆှံဒီးပှၤခရံာ်ဖိလၢအဝဲဒၣ်လူၤမၤကီခဲန့ၣ် ကဲထီၣ်က့ၤပှၤကွဲးလံာ်စီဆှံ, လံာ်စီဆှံလၢပဖး, လံာ်စီဆှံအသီ 13 ဘ့ၣ်န့ၣ် စီၤစီလူး စီၤပီလူးကွဲးဝဲဒၣ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤဃုထၢထီၣ်လၢတၢ်မနုၤလဲၣ်, နမၤတၢ်ခ့တမ့ၢ်ယကျဲဘၣ်, နမၤတၢ်ခ့န့ၣ် မ့ၢ်တၢ်တခါလၢအထီဒါယတၢ်ဆိၣ်ဂ့ၤကျဲ, အဃိသတးအဝဲဒၣ်စးထီၣ်ဖဲန့ၣ် ကျဲလၢအထီဒါက့ၤပှၤခရံာ်ဖိန့ၣ် ကဲထီၣ်ကျဲလၢအဆှၢက့ၤကစၢ်ယွၤအကလုၢ်ကထါဆူပှၤကိးကလုာ်ဒဲးန့ၣ်လီၤ. တနံၤအံၤကျဲလၢပလဲၤန့ၣ် ကမၤသ့ဝဲဒၣ်ထီဘိန့ၣ်လီၤ. ဘၣ်ဆၣ်ကစၢ်ယွၤကတဲာ်ကတီၤက့ၤန့ၢ်ဝဲဒၣ် စီၤစီလူးအကျဲသ့ဝဲဒၣ်အသိးန့ၣ်, တနံၤညါအံၤ ပဝဲသ့ၣ်တဖၣ် စီၤတၢ် စီၤယိၤသးစ့ၢ်ကီး ပကထံၣ်ဘၣ် ဖဲအဝဲဒၣ်ဘၣ်လဲၤခီဖျိဝဲဒၣ်ကျဲအကီခဲဆၢကတီၢ်အံၤန့ၣ် ကစၢ်ယွၤသိၣ်လိအီၤတခါတခါတခါ ဒ်သိးတၢ်မနုၤလဲၣ်, တၢ်လၢကစၢ်ယွၤမ့ၢ်သိၣ်လိနၤ တမ့ၢ်ထဲနီၢ်ခိတၢ်လၢတၢ် နီၢ်သးတၢ်လၢတၢ်ပှဲၤစ့ၢ်ကီးပာ်ဝဲဒၣ်, ဖဲဒီပုၢ်ဝဲၢ်သ့ၣ်တဖၣ်ဘၣ်ကီဘၣ်ခဲန့ၣ် အဝဲဒၣ်တမ့ၢ်ခၣ်စးဘၣ်ကမုာ်ဘၣ်. ဖဲထံၣ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်ဟဲန့ၣ်တဲဒၣ်, သုဆါလီၤယၤ, သးဒ်တသးပ့ၤနီၣ်ကီဝဲဘၣ်, သုဆါလီၤယၤခဲန့ၣ် တမ့ၢ်သုတၢ်ရဲၣ်တၢ်ကျဲၤဘၣ်, မ့ၢ်ဒၣ်ကစၢ်ယွၤဟဲဆှၢဆိယၤ လၢယကကဲထီၣ်ပှၤအုၣ်က့ၤခီၣ်က့ၤဝဲဒၣ်ကီၢ်အဲၤကူပတူးလၢတၢ်သၣ်ဝံၤလီၤဒိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤ, ယကဆှၢသု ကျဲလၢ သုဂ့ၤလဲၤန့ၣ်လီၤ. ယဖးဘၣ် missionary သရၣ်ဖးဒိၣ်တဂၤအတၢ်ကွဲးဖိတခါ အဝဲဒၣ်န့ၣ်ထီဘိဟးစိာ်ဝဲဒၣ် mission, ဒီးအဝဲဒၣ်ဟးဒီးကသ့ၣ်တဒု, ဒီးလၢအထၢၣ်ပူၤန့ၣ်အိၣ်ဒီးဆီဖါကီၢ်တဘ့ၣ်လၢကကီဒၣ် ကကဲထီၣ်ဝဲဒၣ်အ lamb လၢအဂီၢ်, ဒီးတကးဒံးဘၣ် အဝဲဟးစိာ်မ့ၣ်အူဒၢတဖျၢၣ်ထီဘိဒီး mission လၢပျၢၤ, အဝဲဒၣ်ဟးဒီးကသ့ၣ်တဒု, စိာ်ဒၣ်ဆီဖါကီၢ်တဘ့ၣ်, ဒီးဟးစိာ်ဒၣ်မ့ၣ်အူဒၢတဖျၢၣ်ထီဘိလီၤ. ဖဲအဝဲဒၣ်ကလဲၤစံၣ်တဲၤတဲလီၤ ကလဲၤမၤတၢ်သးခုကစီၣ်လၢသဝီဖးဒိၣ်ဒီးပှၤထူးပှၤတီၤသ့ၣ်တဖၣ်အိၣ်ဝဲဒၣ်သဝီန့ၣ်, အဝဲဒၣ်ဃ့နုာ်ဝဲဒၣ်တၢ်ပျဲ, ဃ့နုာ်ဝဲဒၣ်တၢ်ပျဲလၢကလဲၤနုာ်ဝဲ, ဒီးစိာ်တၢ်သးခုကစီၣ်န့ၣ် ပှၤသဝီဖိတတူၢ်လိာ်အီၤနီတဂၤ. ပှၤသဝီဖိတဒုးနုာ်အီၤလၢသဝီပူၤ, တဒုးမံအီၤလၢသဝီပူၤ, အဝဲဒၣ်ဒ်အသးတမုာ်ဘၣ်. အသးတမုာ်အဃိတၢ်တနၤန့ၣ်န့ၣ်, အဝဲဒၣ်ဘါထုကဖၣ်ဒီးဘၣ်မံဝဲဒၣ်လၢသ့ၣ်ခံ, ဘၣ်မံဝဲဒၣ်လၢသဝီချၢ. ကစၢ်ယွၤမၤတၢ်ခဲလၢာ်န့ၣ် ယအဲၣ်ဒိးတဲ, ကျဲလၢကစၢ်ယွၤကျဲတၢ်န့ၣ် ပနၢ်တပၢၢ်ဘၣ်, ဘၣ်ဆၣ်လၢလီၢ်ခံမးပသ့ၣ်ညါထွဲက့ၤအဃိ တဘၣ်ပာ်ဒ့ၣ်ပာ်ကမၣ်ဆိကစၢ်ယွၤ လၢအဝဲဒၣ်ဆှၢနၤလၢအကျဲတဂ့ၤ. အဝဲဒၣ်ဘၣ်အိၣ်ဝဲဒၣ်လၢသဝီချၢဖးယံာ်ကံ, ဒီးဘၣ်ကွၢ်စိဝဲဒၣ်သဝီ, ဒီးဘၣ်မံလၢသ့ၣ်ဖးဒိၣ်တခိၣ်အခံန့ၣ်လီၤ. ဟါခီလီၤပှၢ်ပူၤဧဲ, တမ့ၢ်မးသဝီပူၤန့ၣ်, အကသ့ၣ်တဒုလၢစၢဃာ်ဒၣ်လၢသ့ၣ်ခီၣ်ထံးန့ၣ် ဘီၣ်သိၣ်တဒုဟဲဒီးထဲအီၣ်ဝံၤအတၢ်, အါ, တခါဒုးပာ်လံ, တၢ်တမ့ၢ်သဝီပူၤဧဲ. အိၣ်တတီၤဖိ, တၢ်ဖိညီတဘ့ၣ်, တၢ်ဖိညီန့ၣ်တဘ့ၣ်တမ့ၢ် တၢ်ဖိညီတဒု, ဟဲကၠီၤဝဲဒၣ် အဆီဖါကီၢ်လၢကအိၣ်အိၣ်လၢ 4 နၣ်ရံၣ်တၢ်တချုးဒိဒံးဘၣ်, တၢ်ဖိညီကၠီၤကွံာ်လၢာ်လံ. အဝဲဒၣ်အိၣ်, တၢ်ကသ့ၣ်မံတအိၣ်, ဆီဖါမံတအိၣ်နာ်က့လီၤ. အဝဲဒၣ်ဒွဲၣ်ထီၣ်ဝဲဒၣ်မ့ၣ်အူဒၢဖိလၢသ့ၣ်ခံဒီး သးကဖးဝဲဒၣ်ကစၢ်ယွၤအကလုၢ်ကထါန့ၣ်, ကလံၤမုၢ်ဟဲဒီးအမ့ၣ်အူဒၢလီၤတဲာ်သ့ၣ်ဖး, ဒီးတၢ်အိၣ်ဒီးလၢာ်စီလံ. ဘျီအဝဲမၤတၢ်မနုၤမးတသ့, ဒီးဖဲန့ၣ်အဝဲဒၣ် သးကမံနီၢ်အခါန့ၣ် နၢ်ဟူဝဲကျိသီၣ်, နၢ်ဟူဝဲဒၣ်တၢ်ဒုးတၢ်ယၤသီၣ် လၢသဝီပူၤန့ၣ်လီၤ. ဂီၤခီအဝဲပၢၢ်လီၤကွၢ်ဒၣ်ပှၤသံကိးဂၤဒဲးလၢသဝီတဖျၢၣ်အပူၤ ခီဖျိတမျၢ်တဖု အဝဲဒၣ်ဟဲဒီးမၤနၢၤဝဲဒၣ်ပှၤသဝီဖိသ့ၣ်တဖၣ်, ပှၤသဝီဖိသ့ၣ်တဖၣ် သးက့ၤနွၤဆၢဒီးခးသံဝဲဒၣ်ခဲလၢာ်ခဲဆ့. ဖဲန့ၣ်မးအဝဲသ့ၣ်ညါဝဲဒၣ်, ယကသ့ၣ် မ့ၢ်အိၣ်မူဘၣ်ဖုး မ့ၢ်ကိးန့ၣ် တမျၢ်ကတဲဒၣ်အီၤလၢတၢ်ချၢ ပှၤအိၣ်ဒံးတဂၤဒံး. ယဆီဖါကီၢ် မ့ၢ်တသံဘၣ်ဖုး, ဒီးမ့ၢ်အိၣ်အိၣ်န့ၣ် တမျၢ်တဖုအံၤကသ့ၣ်ညါလၢသဝီချၢန့ၣ် ပှၤအိၣ်တဒူၣ်ဒံး. ဒ်န့ၣ်အသိးယမ့ၣ်အူဒၢမ့တမ့ၢ်လၢကလံၤမၤလီၤတဲာ်အီၤန့ၣ်, ယဖးလံာ်ဒ်ယကဖျါကြီနၤ မ့ၣ်အူကဲလၢန့ၣ်တဖျၢၣ်လဲၤနၤဧၢ, အဝဲဒၣ်ကသံစ့ၢ်ကီးန့ၣ်လီၤ. အဃိသတးန့ၣ် အဝဲဒၣ်စံးဘျုးက့ၤယွၤ, မ့တမံဘၣ်လၢသဝီပူၤဘၣ်ဆၣ်, ယွၤဆှၢအီၤလၢအဝဲဒၣ်အသးသမူကထူၣ်ဖျဲးအဂီၢ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် ယၡါယၤ 46 အဆၢဖိ 3 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် လၢတၢ်ဂ့ၢ်လၢကစၢ်ယွၤအတၢ်ဆှၢပှၤ တဲဝဲဒၣ်ဒ်လဲၣ်, လၢမိၢ်ဒၢလီၢ်ပူၤလံၤလံၤ, တုၤလၢသုသးပှၢ်သုခိၣ်ဝါန့ၣ်, ယမ့ၢ်ကစၢ်ဒ်လီၢ်လီၢ်လၢကဆှၢဒံးသုန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ. ဒီးယံးရမံယၤ 17 အဆၢဖိ 7, 8 န့ၣ်, ပဝဲသ့ၣ်တဖၣ်ပရူးဘၣ် ပှၤလၢသန့ၤသးလၢယွၤ, လၢအတၢ်သန့ၤလီၤမ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. တကးဒံးဘၣ် 8 န့ၣ်တဲလဲၣ်, ကမၤသးဒ်သ့ၣ်သူၣ်သးလၢထံနံၤ, တၢ်လၢပှၤလၢယွၤဆှၢအီၤသ့ၣ်တဖၣ်အတၢ်အိၣ်မူန့ၣ်, လၢအစဲးလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီး, တထံၣ်ဘၣ်ဝဲဘၣ်, အလၣ်အိၣ်သံကစဲး, ဒီးနံၣ်, နကွၢ်, ဒီးနံၣ်လၢတၢ်တဟဲစူၤဘၣ်န့ၣ်, တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၢ်သၣ်န့ၣ် တတုၤဘၣ်. အဃိန့ၣ် တနံၤအံၤ ကစၢ်ယွၤအၢၣ်လီၤတၢ်ဒီးပှၤ, တၢ, အဝဲဒၣ်ကသိၣ်လိပှၤလၢကျဲလၢနဘျုးနဖှိၣ်အဂီၢ်န့ၣ်လီၤ. မ်ပကလဲၤသကိးတၢ်လၢကစၢ်ယွၤအတၢ်ဆှၢပှၤ, ခံခါတခါ, ယကသိၣ်လိနၤလၢကျဲလၢနဂ့ၤလဲၤန့ၣ်လီၤ. ဘၣ်သ့ၣ်သ့ၣ်ခဲလၢာ်ဒ်ပနၢ်တပၢၢ်ဘၣ်. ဘၣ်ဆၣ်တနံၤညါအံၤ တၢ်ပိာ်ဝဲဒၣ်ကစၢ်ခရံာ်အခံ တမ့ၢ်တၢ်လၢကဆှၢကမၣ်ပှၤနီတဘျီဘၣ်န့ၣ် ယိၤဟၣ်အခိၣ် 10 န့ၣ်တဲလဲၣ်, ယဲဒၣ်ယမ့ၢ်ပှၤကွၢ်သိလၢအဂ့ၤတဂၤ, ယလဲၤလၢသိအမဲာ်ညါ, ဒီးဆှၢတၢ်, ဒီးပမ့ၢ်ကွၢ်ဒၣ်ဖဲ 18 န့ၣ်တဲ, မတၤမးဂုာ်န့ၢ်သု, လၢယတၢ်ဆှၢသုအံၤလၢယစုပူၤ မတၤမးဂုာ်န့ၢ်သုတသ့ဘၣ်. အဃိတနံၤညါအံၤ ပဝဲသ့ၣ်တဖၣ်လၢပကလဲၤတၢ်လၢတနံၤအံၤ ပစးထီၣ်ပမုၢ်နံၤဒီးကစၢ်ယွၤသ့ၣ်တဖၣ်အံၤ, ကစၢ်ယွၤအၢၣ်လီၤတၢ်ဒီးပှၤ လၢကသိၣ်လိပှၤ လၢပကဘၣ်လဲၤတၢ်လၢတၢ်ဘျုးတၢ်ဖှိၣ်အကျဲ, ပကဘၣ်လဲၤတၢ်လၢ ယွၤအတၢ်ဆှၢပှၤလၢ ကျဲလၢပဂ့ၢ်လဲၣ်အံၤန့ၣ်, မ်ပသုတလဲၤလၢတၢ်အ့န့ပူၤပှီၢ်တဂ့ၤ. မ့မ့ၢ်တခီပနၢ်မံတပၢၢ်ဘၣ်ဆၣ် သ့ၣ်ညါယွၤဆှၢပှၤလၢကျဲအဂ့ၤကတၢၢ်လီၤ. ဒီးပကလဲၤသကိး တုၤလၢတၢ်လၢတၢ်ပှဲၤဒီး ပကစံးထီၣ်ပတြၢၤသကိးကစၢ်ယွၤလၢတနံၤဘၣ်တနံၤ ကစၢ်ယွၤလၢအဆှၢပှၤ ဒ်အၢၣ်လီၤတၢ်ဒီးပှၤလၢမိၢ်ဒၢလီၢ်ပူၤလံၤလံၤတုၤလၢသုခိၣ်ဝါန့ၣ်, ယမ့ၢ်ကစၢ်တဂၤ လၢကဆှၢသုဒ်အလီၢ်လီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးဒီး ပကပိာ်ထီၣ်ကစၢ်ယွၤအတၢ်ဆှၢပှၤအကျဲ လၢတၢ်ဘျုး